မ်ယွၤဆိၣ်ဂ့ၤပှၤဒိကနၣ်တၢ်ဖိကိးဂၤဒဲးတက့ၢ်. I apologize for what I did. ကျွန်တော်လုပ်ခဲ့တာအတွက် တောင်းပန်ပါတယ်။ တၢ်လၢယမၤတ့ၢ်ဘၣ်တဖၣ် ယဃ့ကညးတၢ်လီၤ. ဒီးတၢ်လၢယမၤတ့ၢ်ဘၣ်တဖၣ် ယဃ့ကညးတၢ်လီၤန့ၣ် အဲၣ်ဒိးစံးဝဲဒၣ် တၢ်လၢအမၤတ့ၢ်ဘၣ်ဝဲသ့ၣ်တဖၣ် ကမ့ၢ်ဘၣ်ဖဲတၢ်လၢအတဂ့ၤဘၣ်တမံၤမံၤ, တၢ်လၢအတဘၣ်ဘၣ်တမံၤမံၤအဃိန့ၣ် ဃ့ကညးက့ၤတၢ်လီၤ. ကန့ၣ်အပူၤနီၤ, ဒီးတၢ်လၢယမၤတ့ၢ်ဘၣ်တဖၣ် ယဃ့ကညးတၢ်လီၤန့ၣ် ကိၤလၤဝါတဲဝဲဒၣ် I apologize for what I did. ဒီးပယီၤတဲဝဲဒၣ် ကျွန်တော်လုပ်ခဲ့တာအတွက် တောင်းပန်ပါတယ်။ ကျွန်တော်လုပ်ခဲ့တာအတွက် တောင်းပန်ပါတယ်။ ဒီးပှၤကညီတဲဝဲဒၣ် တၢ်လၢယမၤတ့ၢ်ဘၣ်တဖၣ်န့ၣ် ယဃ့ကညးတၢ်လီၤ. That's a big mistake. အဲ့ဒါ အရမ်းမှားတယ်။ တၢ်န့ၣ်မ့ၢ်တၢ်ကမၣ်ဖးဒိၣ်တခါလီၤ. ဒီးတၢ်လၢတၢ်န့ၣ်မ့ၢ်တၢ်ကမၣ်ဖးဒိၣ်တခါလီၤန့ၣ် ကိၤလၤဝါတဲဝဲဒၣ် That's a big mistake. ဒီးပယီၤတဲဝဲဒၣ် အဲ့ဒါ အရမ်းမှားတယ်။ ဒီးပှၤကညီတဲဝဲဒၣ် တၢ်န့ၣ်မ့ၢ်တၢ်ကမၣ်ဖးဒိၣ်တခါလီၤ. Have a seat. ထိုင်ပါဦးခင်ဗျ။ ဆ့ၣ်နီၤတက့ၢ်. ဒီးတၢ်လၢဆ့ၣ်နီၤတက့ၢ်န့ၣ် ကိၤလၤဝါတဲဝဲဒၣ် Have a seat. ဒီးပယီၤတဲဝဲဒၣ် ထိုင်ပါဦးခင်ဗျ။ ဒီးပှၤကညီတဲဝဲဒၣ် ဆ့ၣ်နီၤတက့ၢ်. I always think about you. ကျွန်တော် မင်းအကြောင်းကို အမြဲတမ်းတွေးတယ်။ ထီဘိန့ၣ် ယဆိကမိၣ်ဘၣ်ဃးဒီးနၤလီၤ. ဒီးတၢ်လၢထီဘိန့ၣ် ယဆိကမိၣ်ဘၣ်ဃးဒီးနၤလီၤန့ၣ် ကိၤလၤဝါတဲဝဲဒၣ် I always think about you. ဒီးပယီၤတဲဝဲဒၣ် ကျွန်တော် မင်းအကြောင်းကို အမြဲတမ်းတွေးတယ်။ ကျွန်တော် မင်းအကြောင်းကို အမြဲတမ်းတွေးတယ်။ ဒီးပှၤကညီတဲဝဲဒၣ် ထီဘိန့ၣ် ယဆိကမိၣ်ဘၣ်ဃးဒီးနၤလီၤ. I have a lot to do. ကျွန်တော့်မှာ လုပ်စရာတွေ အများကြီးရှိတယ်။ ယကဘၣ်မၤတၢ်အိၣ်အါမးလီၤ. ဒီးတၢ်လၢယကဘၣ်မၤတၢ်အိၣ်အါမးလီၤန့ၣ် ကိၤလၤဝါတဲဝဲဒၣ် I have a lot to do. ဒီးပယီၤတဲဝဲဒၣ် ကျွန်တော့်မှာ လုပ်စရာတွေ အများကြီးရှိတယ်။ ဒီးပှၤကညီတဲဝဲဒၣ် ယကဘၣ်မၤတၢ်အိၣ်အါမးလီၤ. I can't hear you. ကျွန်တော် မင်းပြောတာကို မကြားရဘူး။ ယတနၢ်ဟူနတဲတၢ်ဘၣ်. တၢ်လၢယတနၢ်ဟူနတဲတၢ်ဘၣ်န့ၣ် ကိၤလၤဝါတဲဝဲဒၣ် I can't hear you. ဒီးပယီၤတဲဝဲဒၣ် ကျွန်တော် မင်းပြောတာကို မကြားရဘူး. ဒီးပှၤကညီတဲဝဲဒၣ် ယတနၢ်ဟူနတဲတၢ်ဘၣ်. I was absent. ကျွန်တော် ပျက်ကွက်ခဲ့တယ်။ ယတဟဲဘၣ်. ဒီးတၢ်လၢယတဟဲဘၣ်န့ၣ် အဝဲမၤသးဒ်သိး တၢ်မၤ ပတလဲၤတၢ်မၤန့ၣ် ပတဲစ့ၢ်ကီး absent from work. ဒီးဒ်သိးလၢတဘျီတခီၣ် ကၠိဖိမ့ၢ်တလဲၤထီၣ်ကၠိဘၣ်န့ၣ် ပတဲစ့ၢ်ကီး student absent. ဒီးယတဟဲဘၣ်န့ၣ် ကိၤလၤဝါတဲဝဲဒၣ် I was absent. ဒီးပယီၤတဲဝဲဒၣ် ကျွန်တော် ပျက်ကွက်ခဲ့တယ်. ဒီးပှၤကညီတဲဝဲဒၣ် ယတဟဲဘၣ်. I was born in 1999. 1999 ခုနှစ်မှာ ကျွန်တော့်ကို မွေးဖွားခဲ့ပါတယ်။ ယအိၣ်ဖျဲၣ်ဖဲ 1999 လီၤ. ဒီးတၢ်လၢယအိၣ်ဖျဲၣ်ဖဲ 1999 လီၤန့ၣ် ကိၤလၤဝါတဲဝဲဒၣ် I was born in 1999. ဒီးပယီၤတဲဝဲဒၣ် 1999 ခုနှစ်မှာတဲ့ ကျွန်တော့်ကို မွေးဖွားခဲ့ပါတယ်။ ဒီးပှၤကညီတဲလၢ ယအိၣ်ဖျဲၣ်ဖဲ 1999 လီၤ. I will send you an email. ကျွန်တော် မင်းကို အီးမေးပို့လိုက်ပါမယ်။ ယကဆှၢန့ၢ်နၤလၢ email လီၤ. ဒီးတၢ်လၢ email န့ၣ် အကဲဝဲဒၣ် မ့ၢ်ဝဲဒၣ် တၢ်တခါနီၤ, တၢ်တခါလၢအဝဲကိၤလၤဝါဒုးအိၣ်ထီၣ် ဒီးကိးလၢ email ဒီးအိၣ်ဒၣ်လၢပှၤဆှၢလံာ်ဆှၢလဲၤလၢ online နီၤ. အဃိန့ၣ်ဒီး email ဒီး ကိၤလၤဝါကိးလၢ email, ပယီၤနာ်က့ဒီးကိးလၢ email, ပှၤကညီနာ်က့ဒီးကိးလၢ email လီၤနီၤ. ဒီးတၢ်လၢယကဆှၢန့ၢ်နၤ email လီၤန့ၣ် ကိၤလၤဝါတဲဝဲဒၣ် I will send you an email. ဒီးပယီၤတဲဝဲဒၣ် ကျွန်တော် မင်းကို အီးမေးပို့လိုက်ပါမယ်။ ဒီးပှၤကညီတဲဝဲဒၣ် ယကဆှၢန့ၢ်နၤလၢ email လီၤ. I never expected that. ကျွန်တော် အဲ့ဒါကို ဘယ်တော့မှ မမျှော်လင့်ခဲ့ဘူး။ ယတမုၢ်လၢ်တၢ်အဝဲန့ၣ်နီတဘျီဘၣ်. ဒီးတၢ်လၢယတမုၢ်လၢ်တၢ်အဝဲန့ၣ်နီတဘျီဘၣ်န့ၣ် ကိၤလၤဝါတဲဝဲဒၣ် I never expected that. ဒီးပယီၤတဲဝဲဒၣ် ကျွန်တော် အဲ့ဒါကို ဘယ်တော့မှ မမျှော်လင့်ခဲ့ဘူး. ဒီးပှၤကညီတဲဝဲဒၣ် ယတမုၢ်လၢ်တၢ်အဝဲန့ၣ်နီတဘျီဘၣ်. ခီပညီတၢ်တခါ တၢ်တခါန့ၣ်ဟီန့ၣ် ပှၤတမုၢ်လၢ်တၢ်လၢ တၢ်တခါန့ၣ်အအိၣ်နီတဘျီဘၣ် ကန့ၣ်အဖိနီၤ. I will send you a message. ကျွန်တော် မင်းကို စာပို့လိုက်မယ်။ ယကဆှၢန့ၢ်နၤ message လီၤ. ဒီးတၢ်လၢ message ဒီး ကိၤလၤဝါကိးလၢ message ဒီး ယနၢ်ဟူပှၤကညီအါတက့ၢ်ကိးလၢ message လီၤ. Message န့ၣ် ခီပညီလံာ်တကလုာ်လၢပှၤဆှၢဝဲဒၣ်လၢ message လၢ Messenger, Facebook online message န့ၣ် ပှၤဆှၢဝဲဒၣ်အါတက့ၢ်လၢ Facebook Messenger ကန့ၣ်နီၤ. အဃိန့ၣ်ဒီး ပကိးလၢ message လီၤ. Message န့ၣ် ကဲဒၣ်လံာ်တၢ်ဂ့ၢ်တၢ်ကျိၤတကလုာ်လီၤနီၤ ကန့ၣ်အဖိ. ဒီးတၢ်လၢယကဆှၢန့ၢ်နၤ message လီၤန့ၣ် ကိၤလၤဝါတဲဝဲဒၣ် I will send you a message. ဒီးပယီၤတဲဝဲဒၣ် ကျွန်တော် မင်းကို စာပို့လိုက်မယ်. ဒီးပှၤကညီတဲဝဲဒၣ် ယဆှၢန့ၢ်နၤ message လီၤ. ယကဆှၢန့ၢ်နၤ message လီၤ ကန့ၣ်နီၤ. Did you get my message? မင်း ကျွန်တော် ပို့လိုက်တဲ့စာကို ရလား။ နန့ၢ်ဘၣ်ယ message ဧါ. ဒီးတၢ်လၢနန့ၢ်ဘၣ်ယ message ဧါန့ၣ် နီၢ်ကီၢ်န့ၣ် အဲၣ်ဒိးစံးဝဲဒၣ် နန့ၢ်ဘၣ်ယလံာ် ယဆှၢန့ၢ်နၤလံာ်လၢ message တခါန့ၣ်န့ၣ် မ့ၢ်နန့ၢ်ဘၣ်ဧါနီၤ. ဒီးတၢ်လၢနန့ၢ်ဘၣ်ယ message ဧါန့ၣ် ကိၤလၤဝါတဲဝဲဒၣ် Did you get my message? ဒီးပယီၤတဲဝဲဒၣ် ကျွန်တော် ပို့လိုက်တဲ့စာကို ရလား. ဒီးပှၤကညီတဲဝဲဒၣ် နန့ၢ်ဘၣ်ယ message ဧါနီၤ. အဲၣ်ဒိးစံးတၢ်န့ၣ် နန့ၢ်ဘၣ်ယလံာ်လၢယဆှၢန့ၢ်နၤ ကန့ၣ်အဖိနီၤ. I will call you later. ကျွန်တော် မင်းကို နောက်မှ ခေါ်လိုက်မယ်။ ယကကိးက့ၤနၤလၢလီၢ်ခံလီၤ. ဒီးယကကိးက့ၤနၤလၢလီၢ်ခံလီၤန့ၣ် ကိၤလၤဝါတဲဝဲဒၣ် I will call you later. ဒီးပယီၤတဲဝဲဒၣ် ကျွန်တော် မင်းကို နောက်မှ ခေါ်လိုက်မယ်. ဒီးပှၤကညီတဲဝဲဒၣ် ယကကိးက့ၤနၤလၢလီၢ်ခံလီၤနီၤ. Great to see you again. မင်းနဲ့ ထပ်တွေ့ရတာ အရမ်းဝမ်းသာပါတယ်။ ဂ့ၤဒိၣ်မးလၢထံၣ်ဘၣ်ကဒီးနၤအသီတဘျီလီၤ. ဒီးတၢ်လၢဂ့ၤဒိၣ်မးလၢထံၣ်ဘၣ်ကဒီးနၤအသီတဘျီလီၤန့ၣ် တဘျီတခီၣ်ပတဲစ့ၢ်ကီးလၢ သးခုဒိၣ်မးလၢထံၣ်ဘၣ်ကဒီးနၤအသီတဘျီလီၤ. ဒီးတၢ်လၢဂ့ၤဒိၣ်မးလၢထံၣ်ဘၣ်ကဒီးနၤအသီတဘျီလီၤန့ၣ် ကိၤလၤဝါတဲဝဲဒၣ် Great to see you again. ဒီးပယီၤတဲဝဲဒၣ် မင်းနဲ့ ထပ်တွေ့ရတာ အရမ်းဝမ်းသာပါတယ်. ဒီးပှၤကညီတဲလၢ ဂ့ၤဒိၣ်မးလၢထံၣ်ဘၣ်ကဒီးနၤအသီတဘျီလီၤ. I am drinking coffee. ကျွန်တော် ကော်ဖီ သောက်နေတယ်။ ယအီ coffee လီၤ. ဒီးတၢ်လၢယအီ coffee လီၤန့ၣ် ကိၤလၤဝါတဲဝဲဒၣ် I'm drinking coffee. ဒီးပယီၤတဲဝဲ ကျွန်တော် coffee သောက်နေတယ်. ဒီးပှၤကညီတဲ ယအီ coffee လီၤ. ဒီးတၢ်လၢ coffee န့ၣ် ပှၤကညီကိးလၢ coffee ဒ်သိးကိၤလၤဝါကိးက့လီၤ. ပယီၤန့ၣ်ကိးလၢ coffee ဒီး အနီၢ်ကီၢ်ကိးလၢ coffee က့လီၤနီၤ. I am playing football. ကျွန်တော် ဘောလုံး ကန်နေတယ်။ ယဂဲၤလိာ်ကွဲဖျၢၣ်ထူလီၤ. ဒီးတၢ်လၢယဂဲၤလိာ်ကွဲဖျၢၣ်ထူလီၤန့ၣ် ကိၤလၤဝါတဲဝဲဒၣ် I'm play football. ဒီးပယီၤတဲဝဲ ကျွန်တော် ဘောလုံး ကန်နေတယ်. ဒီးပှၤကညီတဲဝဲ ယဂဲၤလိာ်ကွဲဖျၢၣ်ထူလီၤနီၤ. I am eating a sandwich. ကျွန်တော် အသားညှပ် ပေါင်မုန့် စားနေတယ်။ ယအီၣ် sandwich လီၤ. ဒီးတၢ်လၢယအီၣ် sandwich လီၤန့ၣ် ကိၤလၤဝါတဲဒၣ် I am eating sandwich. ဒီးပယီၤတဲဝဲ ကျွန်တော် အသားညှပ် ပေါင်မုန့် စားနေတယ်. ဒီးပှၤကညီတဲဝဲဒၣ် ယအီၣ် sandwich လီၤ. ဒီးတၢ်လၢ sandwich န့ၣ် မ့ၢ်ဝဲဒၣ်တၢ်အီၣ်တကလုာ် ကိၣ်တကလုာ်လၢအပာ်ဃုာ်ဒီးတၢ်ညၣ်တခါ, တၢ်ယီဃုာ်ဒီးတၢ်ညၣ်တခါ ဒီးဘၣ်တၢ်တ့အီၤလၢထံဂၤကီၢ်ဂၤ ဒီးပှၤကညီနာ်က့အါတက့ၢ်ကိးပီၣ်ကီၤလၤဝါချ့စဲဒဝ့ၢ်လီၤ. နမ့ၢ်လဲၤပှ့ၤအီၤလၢဆဲးပူၤနာ်က့ နဘၣ်တဲလၢစဲဒဝ့ၢ်လီၤ. I am thinking about you. ကျွန်တော် မင်းအကြောင်းကို စဉ်းစားနေတယ်။ ယဆိကမိၣ်ဘၣ်ဃးဒီးနဂ့ၢ်နကျိၤလီၤ. ဒီးတၢ်လၢယဆိကမိၣ်ဘၣ်ဃးဒီးနဂ့ၢ်နကျိၤလီၤန့ၣ် ကီၤလၤဝါတဲဝဲဒၣ် I am thinking about you. ဒီးပယီၤတဲဝဲဒၣ် ကျွန်တော် မင်းအကြောင်းကို စဉ်းစားနေတယ်. ဒီးပှၤကညီတဲဝဲဒၣ် ယဆိကမိၣ်ဘၣ်ဃးဒီးနဂ့ၢ်နကျိၤလီၤ. I am learning English. ကျွန်တော် အင်္ဂလိပ်စာ လေ့လာနေတယ်။ ယမၤလိကိၤလၤဝါကျိာ်လီၤ. ဒီးတၢ်လၢယမၤလိကိၤလၤဝါကျိာ်လီၤန့ၣ် ကီၤလၤဝါတဲဝဲဒၣ် I am learning English. ဒီးပယီၤတဲဝဲဒၣ် ကျွန်တော် အင်္ဂလိပ်စာကို လေ့လာနေတယ်. ဒီးပှၤကညီတဲဝဲဒၣ် ယမၤလိကိၤလၤဝါကျိာ်လီၤ. I am coming back. ကျွန်တော် ပြန်လာနေပြီ။ ယဟဲက့ၤကဒါလံ. တၢ်လၢယဟဲက့ၤကဒါလံန့ၣ် ကီၤလၤဝါတဲဝဲဒၣ် I am coming back. ဒီးပယီၤတဲဝဲဒၣ် ကျွန်တော် ပြန်လာနေပြီ. ဒီးပှၤကညီတဲဝဲဒၣ် ယဟဲက့ၤကဒါလံနီၤ. I am listening to music. ကျွန်တော် သီချင်း နားထောင်နေတယ်။ ယကနၣ်တၢ်ဒ့တၢ်သးဝံၣ်လီၤ. ဒီးတၢ်လၢယကနၣ်တၢ်ဒ့တၢ်သးဝံၣ်လီၤန့ၣ် ကီၤလၤဝါတဲဝဲဒၣ် I am listening to music. ဒီးပယီၤတဲဝဲဒၣ် ကျွန်တော် သီချင်း နားထောင်နေတယ်. ကျွန်တော် သီချင်း နားထောင်နေတယ်. ဒီးပှၤကညီတဲဝဲဒၣ် ယကနၣ်တၢ်ဒ့တၢ်သးဝံၣ်လီၤ. I am working now. ကျွန်တော် အခု အလုပ်လုပ်နေတယ်။ ခဲအံၤယမၤတၢ်လီၤ. ဒီးတၢ်လၢခဲအံၤယမၤတၢ်လီၤန့ၣ် ကီၤလၤဝါတဲဝဲဒၣ် I am working now. ဒီးပယီၤတဲဝဲဒၣ် ကျွန်တော် အခု အလုပ်လုပ်နေတယ်. ကျွန်တော် အခု အလုပ်လုပ်နေတယ်. ဒီးပှၤကညီတဲဝဲဒၣ် ခဲအံၤယမၤတၢ်လီၤ. I am calling him. ကျွန်တော် သူ့ကို ခေါ်နေတယ်။ ယကိးအဝဲလီၤ. ဒီးတၢ်လၢယကိးအဝဲလီၤန့ၣ် ကီၤလၤဝါတဲဝဲဒၣ် I am calling him. ဒီးပယီၤတဲဝဲဒၣ် ကျွန်တော် သူ့ကို ခေါ်နေတယ်. ဒီးပှၤကညီတဲဝဲဒၣ် ယကိးအဝဲလီၤ. I am washing my hands. ကျွန်တော် လက်ဆေးနေတယ်။ ယသ့ကဆှီယစုလီၤ. ယသ့ကဆှီယစုလီၤန့ၣ် ကီၤလၤဝါတဲဝဲဒၣ် I am washing my hands. ဒီးပယီၤတဲဝဲဒၣ် ကျွန်တော် လက်ဆေးနေတယ်. ဒီးပှၤကညီတဲဝဲဒၣ် ယသ့ကဆှီယစုလီၤ. I am waiting for your reply. ကျွန်တော် မင်း စာပြန်မှာကို စောင့်နေတယ်။ ယအိၣ်ခိးနတၢ်စံးဆၢကဒါက့ၤလီၤ. ဒီးတၢ်လၢ ယအိၣ်ခိးနတၢ်စံးဆၢကဒါက့ၤလီၤန့ၣ် ကီၤလၤဝါတဲဝဲဒၣ် I am waiting for your reply. ဒီးပယီၤတဲဝဲဒၣ် ကျွန်တော် မင်း စာပြန်မှာကို စောင့်နေတယ်. ကျွန်တော် မင်း စာပြန်မှာကို စောင့်နေတယ်. ဒီးပှၤကညီတဲဝဲလၢ ယအိၣ်ခိးနတၢ်စံးဆၢကဒါက့ၤလီၤ. တၢ်စံးဆၢကဒါက့ၤဒ်တခါန့ၣ် အါတက့ၢ်လၢပမၤဝဲဒၣ်လၢ ပှၤ comment ပတၢ်ဂီၤ, ပှၤ comment တၢ်, ဒီးမ့တမ့ၢ်ပှၤဆှၢန့ၢ်ပှၤ message ဒီးအဝဲဒၣ်အိၣ်လၢပ reply ပစံးဆၢကဒါက့ၤကန့ၣ်အပူၤနီၤ. I am asking for help. ကျွန်တော် အကူအညီ တောင်းနေတယ်။ ယဃ့တၢ်မၤစၢၤလီၤ. ဒီးတၢ်လၢယဃ့တၢ်မၤစၢၤလီၤန့ၣ် ကီၤလၤဝါတဲဝဲဒၣ် I'm asking for help. ဒီးပယီၤတဲဝဲဒၣ် ကျွန်တော် အကူအညီ တောင်းနေတယ်. ဒီးပှၤကညီတဲဝဲဒၣ် ယဃ့တၢ်မၤစၢၤလီၤ. It won't happen again. ဒါ ထပ်မဖြစ်တော့ပါဘူး။ တၢ်အံၤတကဲထီၣ်လၢအသီတဘျီဘၣ်. ဒီးတၢ်လၢ တၢ်အံၤတကဲထီၣ်လၢအသီတဘျီဘၣ်န့ၣ် ကိၤလၤဝါတဲဝဲဒၣ် It won't happen again. ဒီးပယီၤတဲဝဲဒၣ် ဒါထပ်မဖြစ်တော့ပါဘူး. ဒီးပှၤကညီတဲဝဲဒၣ် တၢ်အံၤတကဲထီၣ်လၢအသီတဘျီလၢၤဘၣ်နီၤ.